နံၤလၢအဂ့ၤ, တနံၤပလဲၤဖဲလဲၣ်ဖံ ပလဲၤလၢဘုခ့လီၤဃးစံအပူၤ, ပဟဲလၢဘုခ့လီၤဃးစံအပူၤ, ပဟဲလၢဘုခ့လီၤအိၣ်ဘျီ ပဘၣ်နဟဲကွၢ်ဝဲကဒုးကွၢ်နၤအံၤ, ဒုးအံၤ, ဟီၣ်ဘီ, ဟီၣ်ဘီကဲဃ့စံလံလီၤမး ဖံ, အဃ့လၢဘၣ်ထဲကီး, ဘၣ်ထဲကီး အိၣ်က့ၤထဲအဖီအံၤ ဒီပုၢ်ဝဲၢ်အံၤ, ဟီၣ်ဘီဖီ, ကဒဲး, ဒုးဖံဘၣ်ထုးဒ်သိးန့ၣ်နၤဖံ, ပကဲဒဲးက့ၤ ဟီၣ်ဘီလၢ ဘုခ့လီၤနီၤ ဟဲဟးဒီးကဖံ, ကဖံလၢကပၢ်ဘၣ်, ကပၢ်အမိၢ်, န့ၣ် ပအီၣ်က့ၤဒီးဖီမး အီၣ်အလၣ်ဝံၤအီၣ်ဒီးဖီဒီး, လၢရၤရၤဒုးဖံဒဲးဝဲဒၣ်, ကဲဒဲးဒီးအါစ့ၢ်ကီး ဘၣ်လံ, ဒဲးရၤညါဘၣ်ဆီတစ့လီၤဘၣ်အံၤ, ပကလဲၤလီၤဒီး လၢလၢခီဒီး ပကဟးဃုတထုက့ၤနီၤ ဒီပုၢ်ဝဲၢ်, ပဟဲဃာ်လၢဘုခ့လီၤ, လၢ ယဲအံၤ တၢ်တဒါတဒါယဲအံၤ, အံၤန့ၣ်ထံၣ်ဟီၣ်ဘီအဖီအံၤ, ပဘၣ်အီၣ်က့ၤဒီးဖီဒီး ထုဝဲတၢ်ဝံၤ ကျီဒီးဝဲ, ကျီန့ၣ် ကျီခီန့ၣ်, ဒီးပကျီ စဖူထီၣ်နီၤခါလၢအံၤ, ကဘၣ်မ့ၢ်ဂီၤလၢစ့ဖူနီၤမး, ဖံကနၢဘၣ်မး, နၢ, နၢ, အိၣ်လၢစကူကျီတခါ หอมมาก นมมู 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 ရၣ်, အံၤ ထံၣ်ဟီၣ်ဘီဖီ ဒီပုၢ်ဝဲၢ်, ဟီၣ်ဘီရၣ် က့ၤလၢကစၢၢ်ခိၣ်န့ၣ်အံၤ, အံၤန့ၣ်အိၣ်ဒ်အံၤ ထံၣ်ဟီၣ်ဘီမးဖံ, ဖံတခဲန့ၣ်တဂၤစူၤဝဲလီၤ နစူၤဒၣ်ဝဲနု, ဖှံလီၤဒၣ်ဝဲ, ဖှံလီၤဒၣ်ဝဲ, ဖှံလီၤ, OK ဒီပုၢ်ဝဲၢ်, ယဒုးကွၢ်ဒီးနၤလၢထူအံၤဒိၣ်ဒိၣ်ဒုး ထံၣ်ဟီၣ်ဘီလီၤတခဲ, ဒီပုၢ်ဝဲၢ်န့ၣ် ပကလဲၤကွၢ်ဒီးထုနီၤ, တနံၤပကလဲၤကွၢ်ထုဝံၤဒီးတၢ်လီၤဖံ, ပဟဲမၤတၢ်ပှဲၤမံၤလီၤတနံၤ, ဟဲကွၢ်ထု ဟဲဆီၣ်က့ၤမုၢ်ဆါ, ပဟဲကွၢ်ထုဝံၤ ပဟဲဒဲးအီၣ်ဟီၣ်ဘီ, မ့ၢ်ပကလဲၤဆီၣ်ဒီးဒီးမုၢ်ဆါ, OK, ပကဟဲဃီဒီးလံ, တၢ်ပှၢ်ပူၤခဲဒီး ဟဲကွၢ်ထု ထုလီၤဧါ, အိ တလီၤဒီးတဖံ တလီၤနီတတီၤဘၣ်အံၤ တၢ်ခဲထုအီၤအံၤ ဒုးကွၢ်နၤဒီပုၢ်ဝဲၢ် တဂၤတထံၣ်ဘၣ်ထုဘၣ်အံၤ, ထုဃါစံလၢပျၢၤ, ကဲစီထုလီၤလံ စးလၢပျၢၤနီၤအံၤ, ထုအီၤ ပှၤညီလၢပာ်မၤထုစီအီၤအံၤ, ထုန့ၣ်ပှၤညီလၢပျၢၤန့ၣ်မၤဝဲဒ်အံၤလီၤအံၤ တဂၤတထံၣ်ဘၣ်ဒီးနီၤ, မ့ၢ်တဘၣ်နီတဒုဧါ, အန့ၣ်ပကလဲၤထီၣ်ဒီးလၢထးခီဒီးနီၤဖံနီၤ, ဘၣ်ဘၣ်, လဲၤလဲၤဒီး လဲၤဘၣ်ခီ လဲၤကွၢ်ကွၢ်ဘၣ်, ကဘၣ်နၤဒုဒုနီၤ မ့ၢ်တဘၣ်ဒီးကဘၣ်ဝဲခါခါ, မ့ၢ်တဘၣ်ပကလဲၤဒဲးအီၤက့ၤလၢ ပကလဲၤဆီၣ်အီၤက့ၤမုၢ်ဆါနီၤ မ့ၢ်ဖံနီၤ OK, ကဲလဲၤ, ကဖီၣ်တဖံအခံလီၤ အံၤတုၤအလီၢ်တကၢမးညီ ဘၣ်တဘၣ်တဒုန့ၣ် ဒိၣ်ကထီ ဒိၣ် အဘၣ်ထု, ဝါ, ဒိၣ်တဒု, ဇုၢ်တၢ်လီၤဖံ, ဇုၢ်ခိ, ဇုၢ်ခိဖးဒိၣ်လၢ ဒီပုၢ်ဝဲၢ်, နဇုၢ်ခိ, လါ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 , လါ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 , ဇုၢ်ခိ, ဒိၣ်ဒိၣ်ဒုယဲအံၤ ဖးဒိၣ်နီၤ ဟဲအီၣ်ဘုခ့စးဂၤဖံတခဲ, ဒိၣ်ဒိၣ်ဒု, ငါ, န့ၣ်တဒုဖးဒိၣ်လံ, တမ့ၢ်ကလိၣ်ဒီးန့ၣ်နီၤ, OK ဖဲလဲၤကွၢ်ဒီး, လဲၤကွၢ်ဒီးလၢကဃၢၤဒ်သိးန့ၣ် တဒုဖးဒိၣ်လီၤအံၤ, ငါ, က့ၤလဲၤ အိ, ဘံလၢဒီးဖံတဒုဒီးလံ, အံၤဒုတဘၣ်နု, တဘၣ်နု, ဘၣ်ခါခါန့ၣ်, အတီလီၤနာ်က့အစးန့ၣ် တဘၣ်အိၣ်က့ၤနီၤဖံနီၤ, အစီဟဲအီၣ်ဝဲမ့ၢ်ဘၣ်တချုးအကန့ၣ်ကါ, ဘၣ်ခါခါန့ၣ် အဘၣ်တချုးအိၣ်က့ၤ, မၤဝဲ, မၤဝဲပျံၤ, တတ့လီၤလၢဆါနု, OK, လဲၤဒီး, ပၢ်ပၢ်ပၢ်, ကဲဆီက့ၤဒီးဒီးမုၢ်ဆါလၢပစူၣ်, ပစူၣ်ဝဲနီၤ ဘၣ်ဘၣ်က့ၤက့ၤအဂီၢ်နီၤ, ဘၣ်ဘၣ်ဃ့ကီးနီၤဖံ, ဃ့တၢ်ဘ့ၣ်ဘၣ်မၤဃ့အီၤဂီၢ်ဖံ ဆီမုၢ်ဆါ, ဝဲနကွၢ်ကွၢ်ဒိးကယၢ်ကလဲၤဂ့ၤဂ့ၤ, လါ, ထံၣ်နီၤဖီယဲ, ဂ့ၤတၢ်တပူၤဝဲ, နီၤ, ဒဲအီၤက့ၤမုၢ်စၢ်, ဃ့အီၤက့ၤမုၢ်စၢ်နီၤ, လၢဆံပူၤ, အိအံၤ စကွံစ့အိၣ်ဒီးလံဒီးက့ၤနီၤ ဒီပုၢ်ဝဲၢ်အံၤလၢပှၢ်ပူၤအံၤ, စကွံစ့ဂၤဒီး မၤအီၤဆိကမိၣ်တၢ်မ့ၢ်နီၤ ကွံာ်လီၤလၢခဲဒီး, ဆံကငဲအစၢ်ဒီးပှဲၤထီၣ်အံၤ ဒီပုၢ်ဝဲၢ် စံဖံဃ့အီၤက့ၤကီး, မုၢ်စၢ်ကဲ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 , OK, ယကဃ့ကၢစံဖံမုၢ်စၢ်အီၤ စၢၤတကၠိၢ်နီၤ ဒီပုၢ်ဝဲၢ် ဝံၤပကလဲၤ, ဒီးဖဲလဲၣ်န့ၣ် တသ့ၣ်ညါဒံးဘၣ် ယကဃ့အီၤစၢၤမုၢ်စၢ်အီၤ, လဲၤလၢပှၢ်ပူၤကွ့ၢ်ကွ့ၢ်, န့ၣ်, ခါဝံၤလီၤစံဖံ, ဝံၤလီၤစံ ဘၣ်တဒု, ဘၣ်ဒီးတဒု, ဘၣ်အံၤခါသုးဃိ, လၢသု, လၢလူ, လူသုးဃိ, မုၢ်ခီန့ၣ်သုတၢ်လဲၣ်, သုးခိ, သုးခိခါသုးဃိနီၤ ဒီပုၢ်ဝဲၢ်, ခါဆံးဆံးကဲနီၤဖံ, သုးဃိန့ၣ်န့ၣ်ဒၣ်ဝဲန့ၣ်, သုးဃိန့ၣ်မ့ၢ်တၢ်ကွံာ်အီၤ, ဒီးဘၣ်တၢ်လီၤတီၤဘၣ်ဘံၣ်လၢ, တ့လီၤဝံၤဘၣ်တ့လီၤက့ၤဒီးဆၣ်နီၤဖံနီၤ, ဝဲကိးဘျီဖးန့ၣ် ဖံနဘၣ်တ့လီၤက့ၤအဆၣ်ကွ့ၢ်ကွ့ၢ်နီၤ, ဘၣ်တ့လီၤက့ၤအဆၣ်ကွ့ၢ်ကွ့ၢ်လီၤ, ဆၣ်ဘံ, တၢ်ဒီဘိ, တၢ်ဒီဘိဘၣ်ကိးတၢ်လီၤဖံ, အပျ့ၤ, ခါညါပဒ့, ခါညါပဒ့, ခါညါခိၣ်ကွံ, ခိၣ်ကွံ, အံၤခါမး, အံၤလၢန့ၣ်ဘၣ်ကိးအဆဲကဲ, အဆဲကဲ လၢအဒီဘိဘၣ်ဒိၣ်ခဲန့ၣ်, အဖိ, ထုးဖိ, အီထုးဖိ, န့ၣ်ဒီပုၢ်ဝဲၢ်နသ့ၣ်ညါလီၤဘျီန့ၣ်, န့ၣ်ဒီးတဒုဒီးလံ OK လၢကဒီးလီၤ, စံဖံ ကစးတၢ်တခါထုးန့ၣ် ပှၤညီမၤအီၤဝဲလၢ, ပှၤဃုအီၤကဒ်သိးလၢ, ပှၤမၤဃုဝံၤနၤ, လၢပှၤမၤ, ဆဲးအီၤလွံၢ်နံၣ်ကျၢၤလီၤ, အီ ပှၤအီလွံၢ်နံၣ်ကျၢၤနု, လၢ, ပှၤဖိးလီၤဃုန့ၣ် ပှၤဆဲးအီၤဒီးပှၤကွၢ်အီၤလွံၢ်နံၣ်ကျၢၤ, အီ, ပှၤကွၢ်လွံၢ်နံၣ်ကျၢၤ, ကွၢ်လွံၢ်နံၣ်ကျၢၤ, အီ ဘၣ်လွံၢ်နံၣ်ကျၢၤလဲၣ်န့ၣ်, အဘိဒိၣ်စၢ်အံၤဒီးပှၤလဲၤကွၢ်အီၤ ပှၤဆဲးအီၤဒ်အံၤ, အန့ၣ်ဘၣ်သုဘၣ် ပှၤန့ၢ်အီၤဘၣ်လွံၢ်နံၣ်ကျၢၤနီၤ, လၢကစၢၢ်ခိၣ်ကမး ပှၤပာ်စးအီၤ, ပှၤပာ်စးအီၤ, အူခါမး အူခါဘၣ်ဆဲးဆံးလီၤ, အူခါဘၣ်ဆဲးအီၤလၢတဟးဂီၤတဟးဂီၤ, မ့ၢ်ထုးတၢ်ဘၣ်ဆဲးပာ်စးဒီးဝဲဆဲးန့ၣ်မး လွံၢ်နံၣ်ကျၢၤမးဖံနီၤ, OK, နၢ်ဟူဧါဒီပုၢ်ဝဲၢ်, ထုးန့ၣ်ဘၣ်, အဆဲးဝဲလွံၢ်နံၣ်ကျၢၤမး ဟဲဃုဝဲကီၢ်မၢ်ဂီၤယၤန့ၣ်မး ဃုကီၢ်မၢ်ဂီၤဒီး, မ့ၢ်ဘၣ်ဒီးအီဘၣ်ကီၢ်မၢ်ဂီၤယၤန့ၣ်နီၤ အိၣ်လၢကစၢၢ်ခိၣ်န့ၣ်ဒုး, န့ၢ်အီၤဘၣ်တၢ်ဖံးတၢ်ညၣ်ပာ်စးထီဘိ, မ့ၢ်တဘၣ်ဒီးတအီဘၣ်ဘၣ် မ့ၢ်ဘၣ်ဒီးအီဘၣ်ယၤန့ၣ်နီၤ, OK ခဲန့ၣ်ပှၤဟးလၢဘုခ့လီၢ်နီၤ ဒီပုၢ်ဝဲၢ်, ဟးလၢစဖံ, ဟးလၢဘုခ့လီၢ်စဖံန့ၣ် ဟးဃ့က့ၤဒီး ဘုခ့စးလၢပှၤဒဲဝဲတလၢာ်ကန့ၣ်နီၤ, ဒဲဝဲက့ၤဖး က့ၤဖး, ဃံၣ်ထီၣ်, ဃံၣ်ထီၣ်အံၤ ဘုခ့လီၢ်, ပကလဲၤကွၢ်ဒီးထုးဒီးလၢဘၣ်ခီဒီး, ဖံ, ပတုၤဒီးလၢထုးဒီး အိ အဝံၤလီၤဒီး ကွၢ်ဘၣ်အံၤဒုး, အပျ့ၤလီၤကဲ, အလီၤ, အိ ဘၣ်န့ၣ်, နိဃဲ, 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 ဟဲတၢ်နံၤညါန့ၣ် ဘၣ်တဘျီဘျီတခါခါလီၤမးဘံ, ဘၣ်တခါခါဒၣ်ဝဲခံခါ, ဟးတၢ်နံၤညါ, အံၤခါန့ၣ်နိဃဲ ဝဲခါနိဃဲနီၤအံၤ, အထးခိၣ်အိၣ်ဒံးလၢတၢ်ခဲအပူၤဒီးနီၤ, ပှၤအိၣ်လၢကစၢၢ်ခိၣ်န့ၣ် ပှၤဃုလီၤတၢ်ဒ်နီၤ, ထၢဘၣ် drama ဘၣ်နီၤ လၢပှၤမၤတၢ်ဒ်ဆၢနီၤ, အံၤန့ၣ် ဘၣ်ဝဲတဲန့ၣ် ဝံထံၣ်ဆံးဝံဒၣ်ဝဲလၢပှၤကညီလၢကစၢၢ်ခိၣ်နီၤ လၢပျၢၤပျၢၤလံန့ၣ် မၤဒၣ်ဝဲဒ်လီၤနီၤ, တၢ်ဃုအီၣ်ဃုအီနီၤ, တၢ်တကျါန့ၣ် ဟဲအီၣ်ဘုခ့စးန့ၣ်ဒီး ပှၤဆဲးထုးန့ၣ်ဘၣ်အီၣ်နီၤအံၤ, ခါန့ၣ်နိဃဲ နစံၣ်ညါဒီပုၢ်ဝဲၢ်, နိဃဲန့ၣ် အလီၢ်အမၤစၢၤလၢညါ ပှၤမ့ၢ်အိၣ်ပှၤတဲက့ၤစီၤပီလၢပျၢၤတဲဝဲနိဃဲ, ဆိကမိၣ်နိဃဲဒိၣ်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 , ဆိကမိၣ်နိဃဲစီၤဘၣ်အဖးဒိၣ်န့ၣ်, အလီၢ်နိဃဲန့ၣ်ထ့အီၤဒီပုၢ်ဝဲၢ်, တကွၢ်နၤဘူးဘူး, တကးထံၣ်အီၤနိဃဲလဲၣ်, ကဲ, စဖံတ့လီၤက့ၤဒီးဝဲအဆၣ်ဒီး, နကူဒ်ညါလီၤ, တ့လီၤဒီးအဆၣ်, ရူ လါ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 , နီၢ်ဖံဂၤမၤတၢ်စဲအံၤ, တ့လီၤဆၣ်ဝံၤဒီး, လဲၤဒီး, လဲၤဒီး, လဲၤ, အါဒီးစဖံခံဂၤလီၤ วัยรุ่น วัยรุ่น ဝံၤလံဧါ, ဖံလံ က့ၤနီၤအံၤဘျီ, က့ၤထီၣ်လၢဒၢလီၤအံၤဘျီဒုး, တကဲအဘူးဒီး အတစံးဒီးဟံၣ်နီၤ ပဲလီၤ စကဲ, ဟဲဒီးဒီး လၢခရံာ်ဒီး ယဖံဂၤ, ယဖံ, ယမ့ၢ်က့ၤလၢခီ ယက ဒုးကွၢ်နီၤလၢပဟးဒီးလိၣ်မး ယဖံ ဖိဃဲယကျီၢ်ဝဲဃီ, ဖိဃဲကျီၢ်ဒၣ်ဝံၤဒိယဂီၤလၢယဒီးအံၤနလိၣ်, ဒိစဲဟူဃာ်လီၤဒ်စဲန့ၣ်, OK, OK. OK ခဲခဲန့ၣ် ပက့ၤတုၤလၢဒၢလံနီၤ, ယဖံဒံခါနမၤတဂၤလီၤ, ယဂၤဒံခါစၢ်တအိၣ်ခံ, တစၢ်မၤဆံးအီၤဒီး, တစၢ်မၤဆံးအီၤ ပမၤဆံးအီၤဒံအိၣ်ဒၣ်စ့လီၤနီၤ, ပမၤဆံးအီၤ ပမၤအုၣ်အီၤ ပစူၣ်အီၤဝဲလၢတၢ်ကိၢ်ခါ, စူၣ်အီၤက့ၤစီတၢ်ကိၢ်ခါစီလၢ, တ့လၢအံသၣ်ဆၢ ပတမ့ၢ်တ့လၢပသးအံသၣ်သ့ခါလၢ OK အံၤန့ၣ် တၢ်လၢပမၤအီၤ တၢ်လၢကစၢၢ်နီၤ အံၤ, အဂ့ၢ်အခံဒံ တဘ့ၣ်တဘ့ၣ်ဝံၤလိလီလိလီဃ့ဝဲဝံၤစီ, ကီၢ်အီၣ်ဘၣ်က့ၤလၢတၢ်ကိၢ်ခါနီၤဖံ, တၢ်ကိၢ်ခါစူၣ်အထံ စူၣ်အနိန့ၣ်, စီလဲၤဖဲဃုအခါန့ၣ် လဲၤစူၣ်အီၤဝဲလၢပှၢ်ပူၤ ယဖံတဲဝဲ, OK ခဲခဲ ပကလဲၤထီၣ်အိၣ်စဖုနီၤ မုၢ်ဂီၤ, ယစးလဲၤထီၣ်အိၣ်စဖုလၢမုၢ်ဂီၤလံ မ့ၢ်တၢ်ဒုး ယထံၣ်လၢယဖံ ယဖံဒီး စးလဲၤလၢဃု, စးလဲၤကွၢ်ထုးဝံၤန့ၣ် ယလဲၤဖီအခံ ယလဲၤထီၣ် ယပၢၢ်ထီၣ်စဖု အဒၢးတတုၤဒီး OK ပကလဲၤထီၣ်အိၣ်စဖုနီၤ, စဖုန့ၣ် အစးပှၢ်လံနီၤ ဟးဒ့ကဲ ပကလဲၤထီၣ်အိၣ်ကွၢ်, လဲၤ สวัสดีค่ะ สวัสดีค่ะ ค่ะ နတိၢ်ယၤန့ၣ်ဧါ, နတိၢ်ယၤန့ၣ်ဧါ, ကွၢ်မဲာ်ဖျါ, ကွၢ်ဆူမဲာ်ဝဲနီၤအံၤ, တိၢ်ယၤန့ၣ်ဧါ, စဖု, နထံၣ်ဧါ, ယတထံၣ်ဧါ, ယမဲာ်ခံဆွံလီၤ, စဖုန့ၣ် တဝီထံၣ်လီၤတၢ်နၤ, အံၤန့ၣ်အံၤ, တဂၤလီၤ, နီၢ်ဆၢ, နီၢ်ဆၢ, မ့ၢ်လဲၣ်, OK တၢ်ဘျုး, တၢ်ဘျုး, တၢ်ဘျုးလံပၢ်ယီၤ, တၢ်ဘျုး, နအိၣ်ဆိးချ့ဧါ, ဆိဝါနၤ ကစၢ်ယွၤအိၣ်ဒီးနၤ အံးက့ၤကွၢ်က့ၤ ကဟုကယာ်က့ၤနၤ, ဟ့ၣ်နၤတၢ်ဂံၢ်တၢ်ဘါ, ဟ့ၣ်နၤတၢ်ကူၣ်ဘၣ်ကူၣ်သ့ တၢ်သူၣ်ဖးသးဆး တၢ်သ့ၣ်ညါနၢ်ပၢၢ်ဒိၣ်ထီၣ်အါထီၣ်, တၢ်ဘျုး, ယဖုနၤမ့ၢ်အါဆိၣ်ဂ့ၤတၢ်စဲအီၤမ့ၢ်ပဂဲၤ, ယမ့ၢ်က့ၤဝဲန့ၣ်ဆိၣ်ဂ့ၤယၤ, ယဖုပလဲၤကွၢ်ထုးမုၢ်ခီ, နဟဲကွၢ်လၢကွၢ် ယစဲးထီၣ်နၤလၢမုၢ်ဂီၤလံ ယထံၣ်ယဖံဒၣ်ဝံၤ, ယလဲၤဖီအခံ, ယကၤအံၤ, สวัสดีค่ะ န့ၣ်, ဆၢဒုးထါန့ၣ်ဖံ, အဝဲဒုးလဲၤကဒါစလၢဟါမၢ်, ဒုးလဲၤစလီၤ, ဟါမၢ်ဘၣ်, အဟါမၢ်စ့နၤ, အံၤ, တဒုဒုတယံၤဟီၣ်ဟီၣ်လီၤ, စးဘံဟီၣ်, မ့ၢ်ဒီးဟီၣ်ဘီ, ကဲထါ, OK, က့ၤတုၤယဖုလံ, အံၤကးအီၤန့ၣ်လၢသုဃုဒုးဘၣ်လံ, အံၤခါ, က့ၤလီၤဖီ, OK, bye bye ဖံ bye bye တၢ်ဒ်ဒ်, bye bye, bye bye, ဘၣ်ကစၢ်ယွၤကဆိၣ်ဂ့ၤနၤ ကိးနီၢ်ဂၤဒဲး, ကစၢ်ယွၤဆိၣ်ဂ့ၤဒီးဆိၣ်ဂ့ၤနၤဒီးဖိဒီးလံၤအဲၣ်ဒီးပုၢ်ဒီးဝဲၢ်ဒီး နမိၢ်နပၢ်ကိးဂၤဒဲး မၤတၢ်ဘၣ်ဃးဒီးသူၣ်ဒီးသးနီၤ ဒီးမၤတၢ်ဒီးကစၢၢ်ကလိဒီးနီၤ, မၤတၢ်ရၢ်မးကဝဲဒီး ကစၢ်ယွၤဟ့ၣ်ဂံၢ်ဟ့ၣ်ဘါ, မ့ၢ်တၢ်ဘျုး bye bye ဖု, တခံဆၢ bye bye.